ပှၤတဟါညါယကတဲဒီးတၢ်ကၢၤတယုၢ်ဧါ ဟါညါ, ကဲ ကစးလီၤ, ညါဒီး, ခိၣ်သၣ်န့ၣ် စီၤပၤအိၣ်တဝ့ၢ်, စီၤပၤအိၣ်တဝ့ၢ်န့ၣ် အိၣ်ဝဲဒီး အဖိအိၣ်ယီၤဒီး အိၣ်ဝဲ အဖိပိာ်ခွါတဂၤ, အဖိပိာ်မုၣ်တဂၤ, ကစီၤပၤန့ၣ် ဘုၣ်ဆၢခံဘ့ၣ် မုၢ်နံၤန့ၣ်ကွၢ် ဆၢခံဘ့ၣ်န့ၣ် ကွၢ်, ပိာ်မုၣ်န့ၣ် ကစီၤပၤ, အဘုၣ်ဆၢခံဘ့ၣ်, ဆၢခံဘ့ၣ် ဘုၣ်လၢထံကျါန့ၣ်, ကွၢ်, ကွၢ်ကွၢ်ကွၢ် တနံၤကွၢ် တနံၤကွၢ် ပှၤအမိၢ်ဝဲန့ၣ် ဆ့ညါန့ၣ် ကလိၣ်ဘ့ၣ်ဘီၣ်သးလီၤ လိၣ်ဘ့ၣ်ဘီၣ်သးလံ လိၣ်ဘ့ၣ်ဘီၣ်သးလီၤဒီး အဖါဝဲန့ၣ် အဃုန့ၢ်ဆါ, အဃုန့ၢ်ဟဲကၠီၤန့ၢ်အမိၢ်န့ၣ်, ဟဲကၠီၤန့ၢ်အမိၢ်လီၤဒီး, တဲနီၣ်, ပၢ်, မ့ၢ်နမါလၢညါ ဟးလၢညါအဲၣ်ဘၢနၤပှၢ်လီၤ, ပှၤခဲအိၣ်ယံၤဘၣ်လီၤ, ကစီၤပၤန့ၣ်, အတဲန့ၣ် ဆွဲဖးဝဲန့ၣ်ဧါ, နမါလၢညါအိၣ်အဟးညါအဲၣ်ဘၢနၤကၠီန့ၣ်, အဝဲဆါနၢ်ဘၣ်ပှၤန့ၣ်, ခီပညီဆွဲဃၣ်ဃၢၤတဲအီၤန့ၣ်, ဆွဲခဲအီၤန့ၣ်မး, တၢ်ခဲအီၤန့ၣ်, အဝဲဆါနၢ်ဘၣ်ဃုန့ၣ်လီၤပှၤန့ၣ်, ကစီၤပၤတကွၢ်ဃဲၤ ကွၢ်ဃဲၤဃဲၤလီၤ, ဝဲလီၤဟံးအီၣ်အမိၢ်ဒီးပှၢ်လံ, အမိၢ်ပှၢ်လီၤဒီး, တဲန့ၣ်အမါအံၤဒီး ယကလိၣ်ဘ့ၣ်ဘီၣ်သးလီၤ ယအိၣ်တကဲလၢၤဘၣ်, ဘ့ၣ်ပှၢ်လံမး, ဒီး ဆွဲဘ့ၣ်န့ၣ်, ဆွဲဖးဝဲန့ၣ် လိၣ်ဘ့ၣ်ဘီၣ်သးဝဲန့ၣ်, လိၣ်ဘ့ၣ်ဘီၣ်သးလီၤဒီး, အမိၢ်န့ၣ် အမိၢ်ဝဲန့ၣ်, တဃုန့ၢ်ဆါအံၤလီၤ, ဃုန့ၢ်ဆါလီၤဒီးတဲ အၢ မ့ၢ်နဝၤလၢညါ ဃုန့ၢ်ဆါလီၤဆါအီၤ, အဲၣ်ဘၢပယၤနၤတခီတခီ, ဝဲသးဒိၣ်အပဲၢ်နၤ, သးဒိၣ်အပဲၢ် ဟဲက့ၤတ့ဘျၢဝဲအဖါဝဲလၢကၠီ ပှၤဒိသးန့ၣ် ဆွဲမိၢ်ကၢ်အဖါကွၢ်ကဲ, ဆွဲဖါကၢ်အမိၢ်တ့ဘျဲး, ပှၤကစီၤပၤန့ၣ် ပှ့ၤလီၤလံသ့ၣ်ညါန့ၣ်, ထံၣ်ဝဲယါလီၤသး ပှ့ၤလီၤလံ, ပှ့ၤလီၤလံ, ထီမူထီဖဲဝဲ, ယၢ်ပှၤပိာ်မုၣ်န့ၣ် ကျီသံခဲလၢာ် ပှၤမူနီတဂၤလၢာ်ဂ့ၤနီၤ, နီတဂၤလၢၤဘၣ်, ကျီသံဒီးယဖိမါခဲလၢာ်တဲဝဲ, ထီမူထီဖဲကျီဝဲန့ၣ်, ကျီဝဲတဝဲန့ၣ် ထဲတၢ်သွံတၢ်သွံလဲၤလဲၤ, ထံၣ်အီၤပှၤ ဘၣ်ဒီး ယိၤဖိခွါတဂၤန့ၣ် ဘၣ်တဲပှၤတဲနီၢ်ဒွဲလံယဲ, ဖိသၣ်ခွါယဲ အပုၢ်ဂၤဒီးနီၢ်ဆ့ဝဲက့ၤ, အပုၢ်ပိာ်မုၣ်ဒီး အခီပညီအဖိခွါန့ၣ်, ပိာ်ခွါန့ၣ် ပှၤန့ၣ်မၤသံဘၣ်န့ၣ်ဧါ တၢ်မ့ၢ်အဲၣ်ဘၣ်ပုၢ်န့ၣ်ဧါ, အဲၣ်ဘၣ်ပုၢ်န့ၣ် စံၣ်ကၠီၤအပုၢ်မုၣ်န့ၣ်ဧါ, ဖိခွါလီၤ, ဝဲကစီၤပၤမၢကျီသံခဲလၢာ်လီၤ, ဖိ, ကစီၤပၤန့ၣ် အဖိခွါန့ၣ်, အဖိခွါတဂၤ အဖိမုၣ်တဂၤန့ၣ်, ဖိခွါဒီးဖိမုၣ်တဂၤ, မ့ၢ်တၢ်မံၤ, စီၤပၤကျီသံ စီၤပၤပျီ, စီၤပၤမၤပျီ, ထံၣ်အဝဲ, ကံၣ်ကၠီဒီး အဝဲ, အပုၢ်မုၣ်ဂၤန့ၣ်, ကံၣ်, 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 ပှၤလဲၤအိၣ်တၢ်လီၢ်တဘ့ၣ်နၤ, လဲၤအိၣ်လၢတၢ်လီၢ်တဘ့ၣ်လီၤဒီး, အိ, ပှၤမၤတဘၣ်ဒီး ဘုသး ဘုသးတအိၣ်မၤယါလဲၣ်, ဒီပုၢ်ဝဲၢ်ခံဂၤန့ၣ်, လိၣ်ဘိဝဲလီၤ, လိၣ်ဘိဝဲ, တဖိသၣ်ခွါမုၣ်နီၢ်မူနီၢ်ဘၣ်နီၤ, ဝဲဂၤဒီး, အဖိသၣ်ခွါကရူၢ်ဝဲ, အကၠီန့ၣ်, အဒဲမုၣ်ဂၤနီၢ်ဆ့ဝဲ, တၢ်ဒီပုၢ်ဝဲၢ်ဒီး, ထံၣ်လီၤဝဲက့ၤဝဲလၢအဝ့ၢ်န့ၣ်, က့ၤလၢအဝ့ၢ်လီၤဒုးဘၣ်ပှၤတထံၣ်အီၤက့ၤဘၣ်ဘၣ်ဒီး, က့ၤဝဲန့ၣ် ဘုဘုဘုသးဒီးဘုဘ့ၣ်နၤ, ဝဲဟဲဝဲန့ၣ်, ဟဲလီၤဟဲလၢအပုၢ်မုၣ်န့ၣ်, တဲဝဲဒဲဖိတဖျၢၣ်, တဲဝဲဒၣ်ဒဲဖိတဖျၢၣ်ဒီး အိၣ်, အိၣ်ပှၤဖဲးအဃုာ်ဘ့ၣ်ယဲ, ဖဲးအဃုာ်, ဝဲဖဲး ဖဲး ဖဲး ဖဲး, အပၢ်န့ၣ်ဟးဃုာ်အီၤယဲဘၣ်, ဟးဃုာ်လၢၤဘၣ်, တၢ်ဟးဃုာ်တဘၣ်လၢၤဘၣ်ဒီး, ပှၤလၢတၢ်ခီၣ်န့ၣ်ဒီး, ဆွံၣ်အဝဲ, ဆွံၣ်ဖးသူဒုး, အီၣ်မ့ၤန့ၣ်ဧါ, တဲဆွံၣ်ဖးသူ, တဲန့ၣ်လီၤဒိလီၤဘှးရၤမး, မၤဘၣ်တဲဝဲ, မ့ၢ်ဘှံးကၢ နခီၣ်ကၢကျါဒၣ်လဲာ်, မ့ၢ်ဘှံးလီၤနၤလီၤ အဝဲ, ဆွံၣ်ဖးသူဒုးန့ၣ်, ဒ်လီၤပှၤထုးဖိဝါဟဲဒ်န့ၣ်, မ့ၢ်ဧါ လီၤသးဘၣ်အၢယမး ဘၣ်ဘၣ်အၢနၤ အဝဲန့ၣ် အသးဘၣ်ဝဲဒၣ်ဘၣ်ပှၤန့ၣ်, ကွၢ်ဒီးဒၣ်, အဝဲ, တၢ်သူသးဝဲဒီး, ဝဲ, ဟံးဒီးအီၣ်မ့ၤန့ၣ်, အီၣ်ဝဲဒီး, အဝဲ, ဒီးဒ့မုၣ်ဒီး, အကၠီဒီးထွံၣ်ဒုးန့ၣ် အီၣ်လိၣ်ဃီ, ထွံၣ်ဒုးမ့ၢ်တကဲလၢၤဘၣ်, ဒီးထွံၣ်ဒုးန့ၣ် မ့ၢ်ကၠီကလၢသးဘျါဘ့ၣ်ယိၤရိရိဖဲ နၢ်ပှၤထံးန့ၣ်, ကၠီလီၤဖဲအမ့ၢ်ကျါန့ၣ်, လီၤအမ့ၢ်ကျါဒီး အၢ မၤဘၣ်သးဘျါအီၤတဲဝဲ, အဲၣ်ဒိးအီၤယၤ, ဟဲအီၣ်သးဘျါကျါ, အဝဲကၢ်အီၤယလီၤ, သးဘျါအီၤယလီၤ, အီၣ်တကိး, အီၣ်တကိးဆၢညါန့ၣ်, ယသးဘျးတက့ၤလၢၤဘၣ်, ဖုတဒု အတက့ၤလၢၤဘၣ်, ဝဲ ကၠီတယၤအနးဖးထီဘ့ၣ်ထဲပှၤန့ၣ်, အကဲအီၣ်ဖဲန့ၣ်ဘၣ်န့ၣ်, အနးဘ့ၣ်ယဲဘၣ်တဲ ပှၤထံဃီဒီး အဝဲလဲၤဖဲးမးမး, လဲၤဖဲးဝဲဃိန့ၣ် ဖဲးဝဲဟဲက့ၤ အိၣ်တၢ်ကိးဖုန့ၣ်, ဒ့မုၣ်ဖီမ့ၤမုၢ်မုၢ်နီၤ, ဖီပာ်မ့ၤဖိထံဖိမုၢ်နီၤ, အက့ၤအီၣ်, အလၢတၢ်ခီၣ်န့ၣ်နီၤ, အကၠီလဲၤဖဲးတၢ်ဒီး, အိၣ်ဒီးဒီးတကးဒုန့ၣ်, အဝဲဟဲလိၣ်သးလၢ အဝဲ ပိာ်ခွါသးခွါ, ပှၤဒိအဂ့ၤမးနီၤ, ပိာ်ခွါသးခွါန့ၣ် ဒိအဂ့ၤမး, တဲဝဲ, ဒ့မုၣ်အဲၣ်ကဲဧါ, အဲၣ်ကဲတဲဝဲ, တဲတဲကၠိဝဲ ခီမ့ၢ်ဘၣ်က့ၤလၢတဲဝဲ, က့ၤက့ၤသ့ၣ်က့ၤဘုဘှဲသ့ၣ်တဲဝဲ ယကၠီအတၢ်က့ၤဒီး, ယပျံၤကၠီဒိၣ်မးတဲဝဲ, ယပျံၤကၠီမးတဲဝဲ, အပျံၤကၠီ, တၢ်မုၢ်န့ၣ် ဒီးတကးမး, အပျံၤဘၣ်ဝဲကၠီန့ၣ် အိၣ်ဒီးထွံၣ်ဒုဒီးတၢ်ဘျုးလၢဘ့ၣ်န့ၣ်, အပျံၤဘၣ်က့ၤ, ပှၤဟဲက့ၤကျဲဘၣ်ပှၤန့ၣ်, ဝဲဒီးကးက့ၤ ပကတဲမး အပုၢ်မုၣ်အဒိၣ်ထီယၤန့ၣ် ဘၣ်ဖဲ အဝဲ မ့ၢ်လ့နၤလ့ ဖိသၣ်ခွါယံၤနီၤ, အဝဲတၢ်လိၣ်သးဒီး ပှၤမ့ၢ်ယံာ်ယံာ်လီၤဒုးဘၣ်ဒီး အဲၣ်ဝဲလီၤသးယံၤ, အဲၣ်ဝဲလီၤသးလီၤဒုး ပှၤဘၣ်ဒီး လီၤကမူးကမၣ်ယါသ့ၣ်တၢ်မံၤဧါ, တဲနကၠီန့ၣ်, နမ့ၢ်ကူၣ်သံန့ၣ် လိၣ်ဘၣ်တဲဝဲ, ကူၣ်သံဝဲ ယကဟဲအိၣ်ကတ့ၢ်နၤ ဟံၣ်ဖိဃံဖိဃီဖိမုၢ်နီၤတဲဝဲ, ဒီးတဲဝဲဘၣ်ကူၣ်သံကၢ်လီၤ, တဲဝဲဒၣ်, နဘိၣ်မ့ၤတဘိၣ် တဲ, နဆဲးက့ၤအီၣ်သးန့ၣ်တဲဝဲ, နဘိၣ်သးဟးကၢ်န့ၣ်, လၢအီၣ်မ့ၤလၢအဝဲလ့ခိၣ်ဒူခိၣ်န့ၣ်တဲဝဲ, နမ့ၢ်အီၣ်မ့ၤလၢအဘိၣ်န့ၣ်ဧါ လၢ အကၠီန့ၣ် လၢ လ့ပူၤချၢန့ၣ်, လ့ခိၣ်ပနံာ်ထံးန့ၣ်, နအီၣ်မ့ၤလၢ သးမ့ၢ်နီၢ်သးန့ၣ် ဆီၣ်အဝဲလီၤတဲာ်လီၤ, ယၤန့ၣ်မၤလံ, အထံဃီဃီဒီးအဝဲ ကၠီဧၢ တဲပှၤအံၤ ခီညါဘၣ်သးလိာ်ကွဲတၢ်လံ, အဲၣ်ဘၣ်ပုၢ်ဝဲၢ်ပှၤန့ၣ်, ဒီးအလိာ်ကွဲဒီးလဲၤယၤ ဒ့မုၣ်လိၣ်ကလဲၤဝံၤနၤ, တဲဟးအီၣ်ဝံၣ်မဲာ် လိၣ်ဘၣ်, အဝဲပတၢၢ်တၢ်ဖံးတၢ်မၤန့ၣ်ပှၤန့ၣ်, ပတၢၢ်တၢ်ဖံးတၢ်မၤ မုၢ်ဝါထီၣ်လီၤဒီးအဝဲလဲၤ, ကၠီဒီးမ့ၢ်ဘိၣ်, ဒီးထံနၤလဲၤ, ပှၤအံၤထံၣ်ဝဲလ့ပူၤဆူန့ၣ်, လၢတၢ်ဘှံးဘၣ်တဖၣ်ယၤန့ၣ် ပှၤအံၤကၠီတၢ်ပၢ်ဒီးအီၣ်မ့ၤကဝံၤန့ၣ် တဲလ့ပူၤခိၣ်ဒူဘၣ်အံၤ, အီၣ်ဝံၤဒီးအီၣ်ယၤတဲ, ကၠီတဲလဲၤအီၣ်နၤလၢပၢ်တဲဝဲလၢလ့ခိၣ်ဒူဘၣ်အံၤ, ယအီၣ်မ့ၤလၢပၢ်, အီၣ်ယၤ, အီၣ်သးမ့ၢ်နီၢ်သးဒီး, အပုၢ်မုၢ်ဆီၣ်ဒ်လီၤတဲာ်ယွၤန့ၣ်, ပတဲမူယွၤယွၤန့ၣ်, ပယသံဘၣ်မူ, မူ, နီၢ်သးလီၤဒီး, မၤဘၣ်မၤတပိၤလဲၣ်, ကဲညါန့ၣ် အပုၢ်ဟဲက့ၤအိၣ်ဒီး ဒီးကးဃဲညါန့ၣ်, ဆိကမိၣ်ကၠီသံလံနီၤ, ကၠီသံလံ, ပှၤက့ၤထီၣ်က့ၤထီၣ်တသ့, မၤတဘၣ်နီတလိၣ်ဒီး, မၤဘၣ်နီတလိၣ်အလီၤဒီး, ပှၤလၢအတၢ်ခီၣ်န့ၣ် မုၢ်ဃ့ၢ်လီၤဘီဘီန့ၣ်, တခိးဖးဒိၣ်ဝဲန့ၣ်, ခိးဝဲတပျံၤဘိဘၣ်, တပှဲၤသးဘၣ်ဒီး, ဟဲလိာ်သးဖဲလၢပၢ်န့ၣ်, မဲာ်ဒုး ဖီၣ်တုၤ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 အမဲာ်န့ၣ်, ဘိၣ်တုၤဘိၣ်တုၤအမဲာ်န့ၣ်, ဖီၣ်ဝဲ, အဖီၣ်ဘၣ် ဘၣ်လီၤဘှါစဲး, မ့ၢ်ဘှါလီၤဒီး ဖီၣ်ဘၣ်ချုးတခိးမဲာ်ဝဲ, အဝဲတခီခီလီၤဘှါစဲး, ခံခီလီၤဘှါစဲးစဲး, တၢ်န့ၣ်အီၣ်မ့ၤအီထံဝဲလဲၣ်, အီၣ်မ့ၤဝဲလဲၣ်, တၢ်ယဖီၣ်ဖဲအံၤဒီး တခိးယူၤယၤဖဲအံၤ ယကယီၢ်ဖဲဒီး ဖီၣ်သ့ၣ်ဘၣ်ချုး တၢ်ခီၣ်န့ၣ်ကဖီၣ်လီၤခံညါန့ၣ်, တၢ်ဟဲလီၤလိာ်သးန့ၣ်, တၢ်ဖီၣ်ဖဲအမဲာ်ပျိၢ်န့ၣ် ယီၢ်ထီၣ်ဒီး ဖီၣ်ဒီးဝၣ်န့ၣ်, မ့ၢ်သွးအံၤန့ၣ်, ဟဲက့ၤ, ဟဲက့ၤလၢဒ်ဝဲအတထံၣ်ကမၣ်, အပုၢ်အတၢ်ကမၣ်ဘၣ်, နာ်က့အသ့ၣ်ညါဝဲနီၤ, သ့ၣ်ညါဝဲ, သ့ၣ်ညါလၢ အဲၣ်ဘၣ်ပုၢ်မးဝဲန့ၣ်, ဝါ တုၤလီၤ မၤဝဲတၢ်ဖံးတၢ်မၤန့ၣ်, အိၣ်ဝဲန့ၣ် ဝဲဒီးကးန့ၣ် ဟဲတုၤလၢအိၣ်တုၤလီၤဒ်တဲ နဝၤ နကၠီတသံဧါ, သံဘၣ်တဲဝဲ, အတသံဘၣ် တဲမၤဘၣ်လံ လီၤဆါနသးန့ၣ်, နမ့ၢ်လီၤဆါနသးန့ၣ် တဲဝဲ, မ့ၢ်လဲၤမၤန့ၣ် ဒီးကးကထံ ဒီးကးကထံန့ၣ်, မ့ၢ်လဲၤမၤန့ၣ် အီၣ်န့ၣ်ကဘျါတီၤ, ဒီးကးအီၣ်ကဘၣ်လၢာ်မ့ၢ်ဝဲ, အိ မၤဒ်သိးအဝဲ, ဒီးကးဒုန့ၣ်, အဝဲ တၢ်တဲပျးန့ၣ်, ကီးကျဲဒုတဲပျးန့ၣ်, ဒီးကး, ဒီးကး, ဒီးကးအံၤလီၤန့ၣ်, ဒီးကးအံၤလီၤ, ဒီးကးအိၣ်ဘၣ်ဘျၢၣ်ဒုညါဘၣ်ဒီး, အိၣ်ဂ့ၤအိၣ်ဘၣ်ဒီး ပှၤအဒ့မုၣ်ကအု လၢယၤတဲလၢ ဒ့မုၣ်ဘၣ်နၤလဲၣ် တဲဝဲ, ပှၤအံၤ ကၠီဧၢ တနံၤညါကဆီမၤတပ့ၢ်လၢၤဘၣ် တဲဝဲ, မ့ၢ်ကသံမ့ၢ်ကမူတဲဘၣ်လၢၤဘၣ်, တဲဝဲန့ၣ်, ဒ့မုၣ်ဘၣ်မၤယၤလီၤ တဲဝဲ ကသံၣ်တအိၣ်ဒီး, အ့ လၢတသံၣ်ဘၣ် တဲ, လဲၤမၤယၤလၢဒီးဒီးကးကထံသူန့ၣ် တဲ လဲၤမၤန့ၢ်ယၤ, မ့ၢ်အီၣ်ဘၣ်ဒီးကဘျါဘၣ်ဒီး, ပှၢ်ပှၤန့ၣ် အဲၣ်ဘၣ်ပုၢ်ဒီး ဖျီလဲၣ်, မုၢ်ဝါထီၣ်လီၤဒီး ကိးဝဲဒၣ်ဆူဒုးနၢ်ကိၣ်လံဝဲဖျီ, မ့ၢ်လၢတၢ်ဘံလီၤဝဲဖျီလီၤ, လွဲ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 , ပှၤ တုၤလၢပှၤကထံကျိးတဘ့ၣ်နၤ, ဒီးဒီးကးကထံကျိးန့ၣ်လၢ အဝဲဖု, အီၣ်ထံဘိနီၤ, တၢ်တတဲဘၣ်, ဝဲဖု အီၣ်ထံဘိနီၤ, ကၢ်ဒီတကါန့ၣ်, ထံဂီၤန့ၣ် အဝဲဘီတဘိ ဖျါ, ဒီးကးတုၤထံဂီၤန့ၣ်, အံၤအ့ဒၣ်, ကထံ ပကအီၣ်ကၢ်အီၣ်မးအီၣ်တၢ်လၢတိၤန့ၣ် အီၣ်တၢ်, နတၢ်တိၤကၢ်လီၤ, ဖုအီၣ်တဘိလဲၣ်တဲဝဲ, အန့ၢ်ဘၣ်တဲဝဲ, ဆိလိနကအီၣ်ဒီး ဘၣ်ကးဂံၢ်ကးဘါယၤတဲဝဲ, ယဟ့ၣ်ဒီး, ကးဂံၢ်ကးဘါဒီးကးဝဲမၤနၢၤလဲၣ် ဆိကမိၣ်ဝဲ, ဘၣ်ကနိမ့ၢ်ဖျဲညါဒုး, တဲန့ၣ်, ဆူဘၣ်သိး, အခီၣ်ကၢလၢ်န့ၣ် အ့ၣ်မ့ၢ်နၢၤလီၤတဲဝဲ, ထူသးသိမၤစၢၤလီၤနီၤ, အ့ၣ်အခီၣ်ကၢလၢ်န့ၣ်, တၢ်ဘံလၢ်ဧၢန့ၣ် ဒ်အမဲာ်ချံပူၤန့ၣ်, ဒ်အပှဲၤပှဲၤန့ၣ်, မၤဒ်, ကဖၢဝဲဒီးကယီၢ်ဒ့န့ၣ် ကနိလဲၣ်, ဆူဘၣ်သိးဖျဲထုးဝဲအခီၣ်ကၢလၢ်န့ၣ် အ့ၣ်လံလီၤ, အ့ၣ်အ့ၣ်တၢ်ဘံလၢ်ဘ့ၣ်န့ၣ် ဒ်လံလီၤ, ပှၤဒီးကးလီၤပၢ်ယၤ, တပျၢၤပျၢၤ, လီၤပၢ်လီၤဒီး, ထုးအနးန့ၣ်, ထုးအနးအထီဒီး အဝဲကဆဲးသံဝဲမး, တဲမၤသံယၤတဂ့ၤ တဲဝဲဒၣ်, မၤဘၣ်ဘၣ်တဲ, ကထံၣ်ဖဲဘၣ်တၢ်မၤန့ၣ်မၤ, တဲဝဲဒၣ်ဘီမ့ၢ်န့ၣ်အီၤ, ယကက့ၤဆှၢနၤ, လိၣ်ဘၣ်, ဝဲတဲဝဲ, တဲဝဲဒၣ် မ့ၢ်လၢဝဲတၢ်ကီတၢ်ခဲန့ၣ် ယီဝဲက့ၤ, အဝဲ, မံၤမံၤဝဲ, တံၤဒီးကးဒီးနီၢ်ဒိၣ်ဂ့ၤဆူၣ်ဒီး, အဃ့ကဒိၣ်ဝဲတကးဒိၣ် ပက့ၤတီဆှၢဝဲ, တုၤလၢတုၤဖျါ, က့ၤတုၤဖဲ, တၢ်က့ၤတုၤလၢဟံၣ်ဘၣ်, ပပာ်ဖဲ, မုၢ်ကျဲခွဲးလီၤ ဘၣ်ယိၣ်အဒ့မုၣ်ကထံၣ်တၢ်, ကထံၣ်ဒီးတကး, ဘၣ်ယိၣ်ကပျံၤဝဲ တဲ ဒီးသိၣ်မၤတၢ်မံၤအီၤ, အဒီးသိၣ်ဆဲးတူၢ်ညါလံမး, အဝဲ, ဒီးတကးန့ၣ်, ထံဃီဒီး, ဒီးကဟဲက့ၤ, တဲအံၤဒ့မုၣ်, ကထံၣ်တဲဝဲ, ကထံၣ်တဲဝဲအီၣ်ဝဲန့ၣ်, အီၣ်လၢတၢ်လီၤဆါသးဒီးဘျါဝဲ, ပှၤထံအကၠီလဲၤမၤဒီးကးဒုန့ၣ် ဟဲလၢအိၣ်လံနၤ, ဟဲအီၣ်ထံကျါ ဒ့မုၣ်အလီၤဆီအံၤ, ကထံၣ်ဘၣ်ကထံၣ်အီၣ်ဝဲကျါဒ်ဒုတမ့ၢ်ဘၣ်နၤ, တဲပုၢ်သံသ့ယၤန့ၣ် ဝဲကးဝဲ, ပှၤပုၢ်မုၣ်န့ၣ် သံယၤတဲ သံဘၣ်တဲဝဲ, သံမၤမၤနၢ်လၢအဝဲကိးကျဲ, အဝဲအတခိးတၢ်န့ၣ်, ဝဲ, ကန့ၣ်ခီ ဝဲတဲအီၤတဲလီၤဆါသးန့ၣ်, မ့ၢ်လီၤဆါသးဒီးအဝဲလဲၤလီၤလီၤ, ပှၤတၢ်ခီန့ၣ် အကၠီလဲၤမၤဟးက့ၤဒီး ဟးက့ၤအီၣ်မ့ၤအီထံလီၤဒီး ဒ့မုၣ်ကဟု, ဒ့မုၣ်ဘၣ်နၤလဲၣ် ပှၤအံၤ, တၢ်ဟးယုၢ်ဘျါဒံးဘၣ် ယုၢ်ဘျါတဘျါဝဲဒံးတဲ, ဘၣ်သးအီၣ်ဝဲလၢကိးကျဲတခိးတၢ်လဲၣ်တဲဝဲ, ကိးကျဲခိးတုၤမဲခိးတၢ်န့ၣ်, ခိးဃိန့ၣ်ဒီးကိးကျဲအိၣ်ခိးမးလီၤ, ကိးကျဲဒ်န့ၣ် ပှၤလၢ မုၢ်ဝါထီၣ်လီၤဒီး ဘှီမ့ၤဘှီထံဒီးဖျီထီၣ်လီၤတၢ်န့ၣ် မုၢ်ဂၤဒီးဆူၣ်ဆၣ်ဖျီထီၣ်လီၤ. အလဲၤမၤန့ၣ်မနုၤလဲၣ်. ကိးကျဲအတခိးတၢ်, အဒ့မုၣ်အဲၣ်ဒိးအီၣ်ဒီးလံ, အဲၣ်ဒိးအီၣ်လၢကိးကျဲတခိးတၢ်, ကိးကျဲနီၢ်ဒိၣ်ဂ့ၢ်ဆူၣ်ဘၣ်သံဒီးပှၤဝဲဆိကမိၣ်ဝဲ, ထံဂီၤဒုးတဲ လဲၤ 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 တုၤဝဲတခိးတခိၣ်နၤ, တုၤဝဲတခိးဖးဒိၣ်ခိၣ်လီၤဒုးတဲ, အဝဲလဲၤကိးလၢ အသိၣ်ဒီးကးဒုး, မ့ၢ်အါထီၣ်အကိးတဂၤ, အဝဲလဲၤဝဲန့ၣ် လဲၤ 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 တုၤလီၤဒုးတဲဝဲဖု, အီၣ်တခိးတၢ်လၢနီၤ တဲဝဲ, အီၣ်တတဲဘၣ်နီၤ, ယပျဲဝဲတၢ်ရ့ထီၣ်လီၤတဲာ်ဖျၢၣ်, အီၣ်တၢ်ဒုးဟဲတုၤသွါအံၤန့ၣ်, ကိးကျဲဖးန့ၣ်, ကိးကျဲဖးဒိၣ်မဲန့ၣ်, အါ တအီၣ်ယၤန့ၣ်သ့ဝဲလဲၣ် တဲဝဲ, ဘၣ်ကးဂံၢ်ကးဘါဝံၤမးလၢ နကးမ့ၢ်နၢၤဒုး အီၣ်ဘၣ်, နကးတနၢၤဒုး ယအီၣ်သုကျါ, အဝဲသးဆူၣ်အံၤန့ၣ် အိၣ်ဒီးအဒီးတကးဒုး, ဖဲကၠါကၠါသိတဲဝဲ, ကဲသိ, သိဒီးကးကၠါသ့ၣ်နီၤ, ပှၤသိကၠါယၤနီၤ, တပျုာ်တပျုာ်တပျုာ် ပှၢ်တၢ်ဘၣ်န့ၣ် တရၢထံန့ၣ်, အဝဲသ့ၣ်ပိာ်ဝါဃံ, ဒီးကး, ဒီးကိးကျဲ, ပှၢ်ဒီးကးလီၤပၢနီၤ, ဒီးကးလီၤပၢ ပှၢ်သိ မၤန့ၢ်ဘၣ်နီၤ, မၤနၤယါတဲဝဲ, ဝဲ ထံဂၤဒီးဆူအသး သညါဒီးဘၣ်အဲၣ်အခီၣ်ကလၤနီၤ, ဒီးကိးကျဲလီၤဘှံးလံ, နလီၤဘှံးလံပှၤန့ၣ်, ထံဂၤတၢ်နီဆူအသးခွါအ့ၣ်ဝဲ အခီၣ်ကလၤန့ၣ်, အဘျုးအဒံၣ်အမဲာ်ချံပူၤ ပှၢ်ကိးကျဲလီၤပၢနီၤ, လီၤပၢလီၤဒီး, အပှၤသိမၤသံယၤတဂ့ၤ, ဒီးသိဝံၤနီၤ, မ့ၢ်လီၤတၢ်ကီတၢ်ခဲနာ်က့ဒီး ယၢၤဝဲအံၤ, သိပှဲၤန့ၣ်တကးဘၣ်တဲဝဲ, ကထဲးဒီထူၣ်နၤတဲဝဲ, တၢ်ထဲးဒီထူၣ်န့ၣ်, က့ၤကၠီလၢကၠီ, တၢ်က့ၤပာ်ဝဲလၢအကျဲဃၢၤန့ၣ်, တၢ်က့ၤပာ်လီၤတုၤလီၤဒီး, က့ၤကၠီန့ၣ်ဒ့မုၣ်, အိၣ်တဃာ်လၢဃာ်ပူၤ, ဒ့မုၣ်တဲအီၤ, ခိးတၢ်အိၣ်ဒီဒူၣ်ခံ, အိၣ်ဝဲ, ကၠီရၤ ဖိသ့ၣ်တသံမုၢ်ကမီၤ ဘၣ်နၤလဲၣ်တဲ, စ့ၢ်ကီးန့ၣ်, ဝဲ, လဲၤမၤလီၤ, လဲၤမၤလီၤဒီး, ဝဲ, ဒ့မုၣ်ဒီး အဟဲကတုၤလီၤဒီး, ဒ့မုၣ်ဒီး, တခိးသၣ်ဒီး အီၣ်လၢကၠီထံၣ်ဒုးမ့ၢ်လၢၤဘၣ်, ဒ့မုၣ်လီၤမၢ်လံ, တပျၢ်ညါန့ၣ်, လီၤမၢ်လံ, လီၤမၢ်ဟးဃုအတၢ်ပိာ်ဆူအံၤဒုး, လီၤဒီးတကးပူၤလဲၣ်, တၢ်ပိာ်ဆူ, လ့ၤသူလ့ၤဘီ ထံဂၤဒီးပှၤ, ဘၣ်မ့ၢ်ဒီးတကးလီၤဝဲဒီး ကဒီးခီလီၤအံၤဒီး, လဲၤသ့ၣ်မၢလီၤအသိၣ်လံ, အသိၣ်ကိးကျဲ အသိၣ်ဒီးတကး, အဝဲကဲသိ, ဘၣ်လီၤတဲ, ယၢၤ, ပှၢ်သိ, ဘၣ်တၢ်ကီတၢ်ခဲဒုး, မၤစၢၤယၤနီၤ, လိၣ်လဲၤသိကမၤစၢၤနၤလၢတဲဝဲ, ဟဲကသ့မၤစၢၤနၤသ့တၢ်ဟီတဲဝဲ, ကဲထံဂၤဒီးအဝဲ တၢ်အံၤဒ့မုၣ်အိၣ်ဖဲလီၤဒီး အိၣ်ဒီးတကးဒုး, ကဲသိၣ်ဒီးတကး, ခူၣ်ဆိနၤလံ, သိၣ်ဒီးတကးထဲးလၢခံတထံၣ်န့ၣ်အဒၣ်အု, ဟီၣ်ခိၣ်ခၢၣ်တခီန့ၣ်, ကဲသိၣ်ကိးကျဲ, ယၤဒံးတဲဝဲ, သိၣ်ကိးကျဲယၤဒံး, သိၣ်လီၤဖျါယၤနီၤ, ဒ့မုၣ်ဟဲထီၣ်အီၤန့ၣ်, ဒီးကးကူလူ, ထီၣ်ဒီးအဝဲ, ဒီးတကးဒုး ပှၤသ့ၣ်ညါဝဲ, တဲဝဲနၤလၢညါခါန့ၣ်တဲ, နပၢ်ကကျီသံနၤအဃိန့ၣ် စံၣ်ကၠီနၤလီၤ, မ့မ့ၢ်ယၤနသံယဲထးလံတဲဝဲ, လီၤနၤပူသံယၤတဘျုးဝါသ့ၣ်ညါနီတစဲးဘၣ်, သ့ၣ်ညါဒုးဘၣ်မၤသံနၤတဲဝဲ, အထုးနၤဝဲကျီသံအဒ့မုၣ်န့ၣ်, မၤသံအဒ့မုၣ် မၤသံဒီးကးပျီ ကဲသိးသ့ၣ်ညါဒုး, ယၤဒုးဒ့မုၣ်တအိၣ်လၢၤဘၣ်, အိၣ်လၢယၤတဂၤလီၤ, အံၤဒုးပကဘၣ်ဖျီလီၤသ့ၣ်ညါဒုး, ဒီးဖျီလၢ, ကဲသိး, အဝဲလဲၤ, အဝဲဒကိးကျဲဒီးကးဒိၣ်န့ၣ်ဖျီန့ၣ် လဲၤလဲၤတိၢ်နီၣ်ဝဲအဝဲ, ကျဲန့ၣ်လွံၢ်ဘိအံၤနီၤ ကျဲန့ၣ်လွံၢ်ဘိဒီး, ကဲသိး, သိၣ်ဒီးတကး, နလဲၤနၤဖဲတဘိ, သိၣ်ကိးကျဲ, လဲၤနၤဖဲတဘိ, ဆူဝါသိတဲလဲၤနၤဖဲတဘိနီၤ, သိၣ်ဧၢ သ့ၣ်ညါဒုး တမ့ၢ်ထံၣ်ပှၤကညီန့ၣ်, သုတန့ၢ်အီၣ်လၢၤဘၣ်, သုမ့ၢ်အီၣ်ပှၤကညီဒုး, သ့ၣ်စးဖီလီၤသ့ၣ်ညါဒုး, မ့ၢ်လၢအသိၣ်န့ၣ်, အသိၣ်ကိးကျဲဒုးန့ၣ်, သိၣ်ဒီးတကး, ဆူဝါသိတဲနဒုး, တလိၣ်အီၣ်တၢ်ဘၣ်နီၤ နမ့ၢ်အီၣ်ဒုး, သ့ၣ်စးဖီအံၤလီၤ, တၢ်ခွဲးလီၤသးလွဲအပူၤအပူၤန့ၣ်, ပှၤန့ၣ်လွဲ, လွဲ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 ပှၤ, ပှၤတဘၣ်ဟးဘၣ်န့ၢ်လၢအနံၣ်ညါ, ဖီၣ်ဃဲန့ၣ်, ပှၤနၢ်ဟူဝဲလၢ, အဝဲ, လဲၤအိၣ်လၢဖံသိနီၣ်ဟံၣ်ဖျၢၣ်ဖီၣ်ဃဲန့ၣ်, ကနၣ်, မုၢ်ဃ့လီၤတၢ်သီၣ်ကြူၤကြၤကြူၤကြၤ, ပှၤပတဲဘၣ် ကးဖံဘၣ်လဲၣ်, တၢ်သီၣ်ကြူၤကြၤကြူၤကြၤဘၣ်မကီ, တဲဒီးတကးအံၤတဲ, ဃ့အီၣ်ကၠီၤပၤဖိမုၣ်ကဒါတဲဝဲ, အီၣ်ကၠီၤပၤဖျၢၣ်လၢတစှၤလံဘၣ်, အံၤဃ့အီၣ်က့ၤလၢအဖိကဒါတဂၤ, ဖိဒါနအိၣ်တၢ်ဂ့ၤမး တဲ ပၢ်ဟံၣ်အီၣ်သးတိၤဘၣ် ဒီးဖံအကဟဲဆံးလီၤ, ကၠိဖိချၢဟဲလီၤ မုၢ်ဃ့လီၤန့ၣ်, တၢ်န့ၣ်ပှၤလဲၤ, တ့နီၣ်မူနီၣ် ပှၤတ့နီၣ်အဝဲသ့ၣ်တၢ်မူနီၣ်, ပှၤမၤန့ၢ်ဝဲလီၢ်ကျဲမ့ၤဖိထံဖိ, ပှၤဆှၢလီၤလံ လွဲလံ, လွဲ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 တုၤလၢဒီးကးလီၢ်န့ၣ်, ဒီးကးလီၢ်ပှၤပာ်န့ၢ်ဝဲပှၤဟဲက့ၤလၢ ခွါကလံၤဖးယၢ်လဲၤလဲၤပှၤန့ၣ်, လဲၤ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  တုၤထံၣ်တဲ ခွါမုၣ်, ခွါမုၣ်တဲ, အဝဲ ဖျီၣ်ဘၢသးဒီး အဆ့ဝဲဆ့ကၤဘၢဆွ့ တတၢ်မုၣ်န့ၣ်, တဲဝဲဒီးကၤဧၢ, မၤကဲသူၣ်မၤကဲသးဂ့ၤ မ့ၢ်အီၣ်န့ၣ်အီၣ်ဃီ တဲဝဲ, ခွါမုၣ်ယၤပှၤညီတဲဝဲ အမၤလီၢ်ခိၣ်နၤဧၢ, မၤလီၢ်ခိၣ်လီၤတဲ, ဒီးခွါ, နဃုနၤလံလဲၣ်တဲဝဲ, တဲဝဲယဟဲဟးလၢနအိၣ်နီၤတဲဝဲ, က့ၤခီတဲဝဲ, ဒီးကးမ့ၢ်က့ၤဒုး ဒီးကးကအီၣ်ဃုာ်ဒီးနၤခဲ, မ့ၢ်အီၣ်ဃုာ်ဒီးနၤခဲအီၤဒီး နမိၢ်ပၢ် မၤကီမၤခဲ ပမိၢ်ပၢ်ယဲတဲဝဲ, လိၣ်ဘၣ်ခွါမုၣ်, ပမ့ၢ်သံဃုာ်သံဃုာ်မ့ၢ်မူဃုာ်လီၤတဲဝဲ တၢ်မုၣ်အမါက့ၤလံလၢ်နၤ ခွါမုၣ်က့ၤဘၣ်တဲဝဲ, တဲဘၣ်သးမ့ၢ်လီၤတဲဝဲ, ယကၢ်မၤအီၣ်ဒီး, ယဘၣ်သးမၤလၢနမၤလၢယၤ, တၢ်မုၣ်အီၤဒီးပျံၤတၢ်ဆိကမိၣ်ဆိကမးမၤယံာ်ဘၣ်ဒီး, တၢ်မဲတဂ့ၤနၤနၤတဂ့ၤယံာ်ဘၣ်, အကလီၤဘၣ်သံဒီး ဝဲတၢ်မုၣ်မၤနၢ်ဝဲန့ၣ်, မၤနၢ်လီၤဒီး တခွါအီၣ်မ့ၢ်ချ့, အီၣ်မ့ၢ်က့ၤဃီတဲဝဲ, ပှၢ်န့ၣ် တဲခွါမုၣ်အီၣ်မ့ၢ်ဝံၤလံဒီး ထိန့ၢ်မီၤထူဝဲနၤ, တၢ်မုၣ်ထိနၢ်မီၤ, အီၣ်ဝဲန့ၣ်, အီၣ်လီၤတပှၢ်ခွါမုၣ် ပှၤဘိဆံၣ်ဘီတဘျီဝဲလဲၣ် ယအီၣ်ဘုမီၤ, ခွါမုၣ်ယအီၣ်ဘုမီၤဒီးတဲခွါမုၣ်, ယကက့ၤလီၤ, က့ၤဝဲအဝဲ နသ့ၣ်တၢ်ဝဲန့ၣ် အဝဲဝဲသ့ၣ်တၢ်ဝဲအိၣ်ခိးဖဲ နပၢ်ချီချၢန့ၣ်, အိၣ်ဃဲ, ဆိကမိၣ်ဖိၣ်ဃဲကလံၤဆိကမိၣ်ဝဲ, ဝဲ, အဝဲတဲကလံၤတဲကျၢၤမ့ၢ်ဖိထံဖိပျီပှၤန့ၣ်, သ့ၣ်ညါလၢအသိၣ်န့ၣ်ဧါ, အသိၣ်ဟးအီၣ်, ပပူၤပှၤညီယၤန့ၣ်, ဝါ, ထံၣ်ဃီဃီဒီး, ဒီးကဟဲက့ၤထံၣ်, မ့ၢ်တကျၢၤထံကျၢၤသးက့ၤဒၣ်ဝဲနီၤ, ကစီၤပၤကစီၤပၤတဲဝဲတဘၣ်ကညီနီၤ တၢ်ဟံးအီၣ်ဟံးအီၣ်, တၢ်ဒိၣ်သးဖျိးယါအံၤ, တမၤက့ၤဒၣ်လဲၣ်တဲဝဲ, ဝ့ၢ်ဒီးဝ့ၢ်ယအီၣ်တဘျဲဘၣ်, သိၣ်သိၣ်တဲဝဲ, ယမၢလီၤနၤလၢညါခါန့ၣ် မ့ၢ်နဟးအီၣ်တၢ်အီၤတဲဝဲ, ပှၤထံၣ်ဝဲသိၣ်ထံၣ်ဂီၤဒီး, ဆ့ၣ်နီၤဝဲထၢဒီးကးဒုန့ၣ် ဆ့ၣ်နီၤထၢလီၤဒုးသိၣ်ဧၢ, တဲမၤသံယၤတဂ့ၤ, နမၢလီၤယၤမူနီၤ, မၤတဘၣ်ဘၣ်တဲ, သိၣ်ဧၢ, တၢ်မၤသံနၤတသ့ဘၣ်, အဝဲ, သ့ၣ်စးဖီလီၤ ဘၣ်မၤသံဘၣ်မၤသံလီၤ, ဝဲထၢနၤ အဝဲဆဲးသံဝဲ, ဒီးကးဒုန့ၣ်, တၢ်သံဝဲယံၤဘၣ်န့ၣ်, တခွါမုၣ်ခွါမုၣ်က့ၤလီၤက့ၤလီၤတဲဝဲ, တၢ်မုၢ်ဟါလံတၢ်န့ၣ်, မုၢ်ဟါလံလီၤဒီး တဲခွါမုၣ်ယက့ၤလီၤ, တဲက့ၤပှၤခံတဲဝဲ, က့ၤပှၤခံနၤ, ထံဂီၤဒီးမၤတဘၣ်ဒီးတၢ်နပှၤခွါနပှၤမုၣ်ဒီး အဝဲကွံာ်ဝဲတန့ၢ်ဒီး, ကွံာ်န့ၢ်ဘၣ်ထံဂီၤ, ဘၣ်ဒီးအဃဲၤ တၢ်မုၣ်အပၢ်ဒီးအဃဲၤဘ့ၣ်အံၤဘၣ်ဒီး, ကိးညါဝဲ ဖိၣ်ဃဲအထဲတက့ၢ်, ကဲ, ဖိၣ်ဃဲက့ၤအိၣ်လၢဖံသိၣ်နိဟံၣ်ဃဲ, တၢ်ပှၤမုၣ်ဒီး ကိးညါအံၤထဲဘ့ၣ်မး ဆိကမိၣ်ကၢ်ဃီလဲၣ်, မၤစၢၤလၢစ့တနၤ, မ့ၢ်က့ၤပှၤခံက့ၤဘူၣ်ဝဲလဲၣ်, ပှၤတ့အီၤဒီး အဝဲက့ၤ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 တုၤလၢမိၢ်လီၤဒီး တဲမိၢ်, လိၣ်န့ၢ်ယဃီတဲဝဲ, ကပာ်ပံၤဒၣ်, မိၢ်လိၣ်န့ၢ်ယဃီတဲဝဲ, မ့ၢ်မ့ၢ်တဲ နဖိမုၣ်ဟဲက့ၤလၢကလၤလံတဲဝဲ, ဟဲက့ၤဟဲက့ၤဃုာ်မ့ၢ်ကိၣ်လိၣ်တဲဘၣ်, လဲၤလၢကိးယၤန့ၣ်အီၤန့ၣ် အိၣ်လၢတပာ်အိၣ်လၢဟံၣ်ပူၤဒ် မၤန့ၢ်မ့ၢ်ကိၣ်လိၣ်လိၣ် နစံၣ်ထးထးထးကလၢဘၣ်ပာ်အူလဲၣ်, စီၤပၤဟဲက့ၤစံၣ်ဒီး, ဟဲက့ၤစံၣ်, တဘျီဒီးယါဆွံ, မ့ၢ်ဘၣ်မိၢ်ယဟဲက့ၤနီၢ်ကီၢ်လီၤတဲဝဲ, မ့ၢ်ယဟဲက့ၤလၢယကလၤဘၣ် ပှၤဖုဖၣ်တဲဝဲ, အမ့ၢ်ဟဲက့ၤဃ့အတဘံဆါပဲာ်ဃီဧါ, မ့ၢ်အလုၢ်နဲဃီဧါ လၢတဲအီၤန့ၣ်အီၤန့ၣ်, ဖဲထံဂီၤဝဲ, မၤစီၤပၤတလၢပှၤပှၤဘံဆါပဲာ် လၢလုၢ်ဖိနဲဖိပကလၤစဲးလီၤဘၣ်ပြးဘၣ်အိၣ်ဘူးလၢဟံၣ်ဘၣ်န့ၣ်, ဟဲက့ၤစံၣ်တူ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 လၢယၢ်လံဘၣ်ဆိၣ်အံၤ အိၣ်ဝဲန့ၣ် ပှၤဖုဖၣ်မ့ၢ်မ့ၢ်နဖိမုၣ်ဟဲက့ၤနီၢ်ကီၢ်လီၤမ့ၢ်, လူၢ်နၢ်ဃီန့ၣ်, အဝဲလဲၤလူၢ်ဝဲဃီန့ၣ်, လူၢ်အထးထးပရီၣ်ဒ်ဂီၢ်န့ၣ် ဘိးဘၣ်ဖိမုၣ်ဂီၢ်, အဖိမုၣ်ဟဲက့ၤထီၣ်ဝဲန့ၣ်, အဖိဒါက့ၤထီၣ်လီၤဒီး မၤကဲမူဖးဆါလီၤဒုးတဲဝဲ, ဖိဒါဧၢ နဟဲက့ၤမၤလဲၣ်တဲဝဲ, နဟဲက့ၤဒုး ဒီးကးကဲအီၣ်ပှၤဒီဝ့ၢ်လီၤ မ့ၢ်ဝဲဒုး, တဲမိၢ်, ပၢ်ဧၢ တဲပှၤမၤသံလံ ဒီးကးန့ၣ်, ဒီးမုၢ်တၢ်မၤသံဒီးလီၤ, ပှၤတဲန့ၣ်, ယတသ့ၣ်ညါဘၣ် အိၣ်ဖဲလဲၣ်ဖဲလဲၣ်တဲဝဲ, နယကိးန့ၣ် အထဲတက့ၢ်တက့ၢ်တဲဝဲ တဲမုၢ်ဝါဟါလံ မုၢ်ဝါဟါလံဒီး အဝဲ ကစီၤပၤန့ၣ် ဆဲးလံာ်ဆဲးလဲလံ, ဒီးကးဒုး န့ၢ်ဝဲန့ၢ်ထဲက့ၤတက့ၢ်တဲဝဲ, ပှၤထိၣ်မ့ၢ်ဘၣ်ဒီး ကမၣ်မ့ၢ်ပှၤမၤသံဒီးတကးလီၤ မ့ၢ်ဝဲ, ပှ ကွၢ်လၢကၠီၤဖိခွါနၢ်ဟူဝဲလံဒီး ဟူထီၣ်လၢကိးညါဝဲထဲဂၤက့ၤဂၤက့ၤန့ၣ်, ကိးညါကိးညါ ပှၢ်ဟဲလံညါ, ဟဲထိၣ်ထဲက့ၤ, အတိၤမ့ၢ်ဘၣ် အကွဲးတဘၣ်တၢ်န့ၣ် အကွဲးမ့ၢ်ဘၣ် အတိၤတဘၣ်ထဲအီၤဒီး, ထိၣ်ထိၣ်လၢဒီး, အပှၤမ့ၢ်ဘၣ်န့ၣ်, ပှၤတဲအၢ ပှၤအိၣ်လၢဖံတိၢ်နီၣ်ဟံၣ်တဂၤ ပှၤတဲ, တဲဝဲန့ၣ်, ဖိၣ်ဃဲအိၣ်တဂၤယ့ၣ်, တဲနလဲၤပှီၢ်ကၠိန့ၢ်ဘၣ်မး ပှၤလဲၤပှီၢ်ကၠိဖဲ ဝဲခွါဖိၣ်ဃဲတဲဝဲ, စီၤပၤမၢလီၤနၤ အလဲၤဘူၣ်လဲၣ် တဲဝဲ, စီၤပၤဝဲလဲၤဘူၣ်နီတဘျီ, လဲၤဘှဲပှၤတဲလဲၣ်, အဝဲဟဲန့ၣ်, ဟဲဒီးပှၤထိၣ်ထဲက့ၤဒီးပဘၣ်ဝဲယူၤဘၣ်န့ၣ်, နဘၣ်အ့ၣ်ဖိမုၣ်ညါတဲ, တံၤဧၢ ယအဲၣ်တသ့ဘၣ်တဲဝဲ, ယတလဲၤတကတၢၢ်ဒံးဘၣ်, ဒုၣ်ဒါလၢညါအိၣ်ဒံး ယလဲၤတကတၢၢ်ဒံးဘၣ် ပှၤညါတဲ ဖိဒိၣ် တဲနလိၣ်ဘၣ်နၤလဲၣ်တဲ တဲဝဲ, လိၣ်ဘၣ်တၢ်နီတမံၤဘၣ် တဲဝဲ, တဲဟ့ၣ်လီၤယၤ နဖိမုၣ်န့ၣ် မ့ၢ်ဟ့ၣ်လီၤယၤဖိဆံၣ်ထံယါထံကဲလီၤ, ပှၤဟ့ၣ်လီၤဖိဆံၣ်ထံယါထံ ပှၤလီၤဒီး မုၢ်လီၤဒီး, မုၢ်အဘိၣ်န့ၣ် အမ့ၢ်အထံမ့ၢ်ဖိထံဖိ, လဲၤဝဲန့ၣ် ဝဲလဲၤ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  တဘှဲဘၣ် တဲဘၣ်စၢ်န့ၣ်, ပှၤလဲၤတိၢ်နီၣ် ဖံတိၢ်နီၣ်ဟံၣ်ဖျၢၣ်ဒီးနၤ, တိၢ်နီၣ်လၢဖံတိၢ်နီၣ်ဟံၣ်ဖျၢၣ်ဒီး, တဲဖံ, မၤလီၤတဲဝဲ, အိၣ်လီၤမး တမၤနီတမံၤတဲဝဲ, ဟဲထီၣ်လၢတၢ်လံၤဖိ, ဟဲထီၣ်ဝဲန့ၣ်, ဟဲထီၣ်လီၤဒီး တၢ်ကးအီၣ်မ့ၢ်ဝံၤလၢတၢ်လံၤဖိ, အီၣ်ဒံးဘၣ်ဖံတဲဝဲ, နကၢ်ဖီနီၤ, အိၣ်ကၢ်ဖီအီၣ်လီၤ, အဝဲဖီန့ၣ်, ဖီမ့ၤမ့ၢ်နၤမ့ၢ်အီၣ်မ့ၤအီထံလၢမံဝဲန့ၣ်, မံလီၤဒီး, ပှၤမုၢ်ဃ့လီၤလံနၤဧၢ, မုၢ်ဃ့လီၤ, ပှၤသ့ၣ်ညါန့ၣ် တၢ်တီၢ်တချုးဘၣ်တၢ်လၢစီၤပၤဝ့ၢ်နၤ, တၢ်တီၢ်တချုးဘၣ်လီၤ, ကးဖံဘၣ်နၤလဲၣ်တဲဝဲ, ကိးကျဲဖးတိၤမၢဒုးမး, ဃ့အီၣ်စီၤပၤဖိမုၣ်ဒါတဲဝဲ, အီၣ်စီၤပၤဖျဲၣ်လၢာ်ဒီးစှၤလံဘၣ်, ပလဲၤဆှၢန့ၢ်အီၤန့ၣ်, အလီၤဘၣ်က့ၤလၢအဖိကဒါတဂၤ, အဒိအဂၤတဂၤဒုးပှၤတဲ, ဖးဂ့ၤညါ, တၢ်မုၣ်န့ၣ်, အကိးနုၢ်ဘီသူနုၢ်ဘီက့ၤ, အကိး, နတူၢ်ခိၣ်ဒုးခိးဘျ့ဘျီဒ့န့ၣ်နၤ, ဘျီဂ့ၤမးဒီး, ဟ့ၣ်အီၣ်တၢ်တီဘၣ်ဟံၣ်ဒီး, ဟံၣ်ဒီးဘၣ်ဒီး ကအီၣ်ဝ့ၢ်ဒီဝ့ၢ်ညါ, ဖိၣ်ဃဲတဲဘၣ်ဖိၣ်ဃဲအိၣ်ဃဲလီၤ, မုၢ်ဃ့လီၤလံ, ပှၤလဲၤဆှၢလံ, ပှၤလဲၤဆှၢလီၤ, လဲၤလဲၤလဲၤ, လဲၤဟီၣ်ဘၣ်ဟီၣ်, လဲၤနံၤဘၣ်နံၤ, လဲၤကြၤဘၣ်ကြၤတၢ်န့ၣ်, လဲၤဆှၢလီၤတုၤလီၤဒီး, အဒိဟးက့ၤဝဲန့ၣ်, ဖိၣ်ဃဲလဲၤလီၤလံ, ဖိၣ်ဃဲလဲၤလဲၤလဲၤတုၤလီၤဒီးတဲ, ခွါမုၣ်ခွါမုၣ်, ဂ့ၤထၢၣ်ဂ့ၤထၢၣ်, ကိးကျဲတဲ, မၤကဲသူၣ်မၤကဲသးဂ့ၤ, မ့ၢ်အီၣ်န့ၣ်အီၣ်တခီ, ခွါမုၣ်ယၤပှၤကညီတဲဝဲ, ပှၤန့ၣ်ပှၤကညီ, ထံဃီဒီး, တဲနဟဲဃုနၤလဲၣ်တဲဝဲ, ဟဲလၢနအိၣ်တဲဝဲ, ခွါမုၣ်တဲ, ဘၣ်တၢ်အီၣ်မ့ၤလီၤလံတဲ, နကၢ်မၤအီၣ်တဲ, ဘၣ်တၢ်အီၣ်လၢနစုလီၤ, ဖဲကလဲၤနကသံလီၤဒီးလိၣ်ဘၣ်တဲဝဲ, မၤန့ၢ်ပှၤတဲ, မ့ၢ်သံဃုမ့ၢ်မူဃုမူဃု, မၤယါန့ၣ်တဂ့ၤတဲဝဲ, နမိၢ်ပၢ်ကမၤတအိၣ်မၤအၢမိၢ်ပၢ်ဘၣ်ကီး, လိၣ်ဘၣ်ခွါမုၣ်, ဝံၤလီၤဒီးတၢ်မၤန့ၢ်အမ့ၤဝဲန့ၣ်, တၢ်မၤန့ၢ်အမ့ၤဖိထံဖိဝံၤလီၤဒီး, အီၣ်မ့ၤအီထံလီၤဒီးတဲခွါမုၣ်, နက့ၤလီၤလၢနတၢ်ပူၤန့ၣ်, က့ၤလီၤဟံၣ်ဘၣ်န့ၣ်, အိၣ်ခိးရၣ်ဃဲပှၤန့ၣ်, အိၣ်ခိးလီၤဒီး ပှၤကိးကျဲဟဲက့ၤလံပညါန့ၣ်, ဖိၣ်ဃဲမၤတကျၢၤလီၤဘံလီၤဖးပျီ, ဖိၣ်ဃဲန့ၣ်, တၢ်လၢညါကၠီၤပၤဖိခွါယၤတၢ်န့ၣ်, တဲလၢဖိၣ်ဃဲယၤန့ၣ် ပှၤထံဃီဃီဒီး, ဒီးကိးကျဲဟဲက့ၤ, ပှၤ, ကိးကျဲတၢ်ဒိၣ်တၢ်ဖိန့ၣ် ကိးကျဲဖးတိၤမဲာ်ဒုး, တၢ်ဒိၣ်လီၤဒုး ပှၤပှၤပှၤ ကၠီၤပၤကၠီၤပၤ တဲကၠီၤလၢကၠီၤပၤညါ, တၢ်ဟံးအီၣ်ဟံးအီၣ်ဒီး တၢ်သ့ၣ်ညါတအိၣ်ဘၣ်ယဲအံၤ, ဝ့ၢ်ဒီဝ့ၢ်အီၣ်ဘျဲဘၣ်တဲဝဲ, ဟံးအီၣ်ဟံးအီၣ်ဆံးအါယၤကျီၤဘျုးဝဲလဲၣ်, ကလဲၤအီၣ်ဒီဝ့ၢ်ယဲ သိၣ်သိၣ်တဲဒၣ်ပှၤလုၢ်ပှၤဖိမုၣ်ဖိမး, လုၢ်ပှၤကူပှၤကညီတမ့ၢ်လၢ, ပှၤလုၢ်ဆၣ်အီၣ်တမ့ၢ်ဘၣ်, ယမၢလီၤလၢညါ, အီၣ်ရံၤမ့ၢ်ဧါ, နအီၣ်နသ့ၣ်စးဖီယၤလီၤ, အိၣ်ဆံးနီၤချံး ဟီၣ်သံယဲၢ်သံ, ထံဖိၣ်ဃဲန့ၣ်, ဟီၣ်သံယဲၢ်သံမၤဘၣ်လဲၣ်, ဝဲမၤသံယဲၢ်ဟံးဘၣ်န့ၣ် ဟီၣ်သံခွါမုၣ်က့ၤလီၤတဲဝဲ, ဒီးပှၤခွါမၢက့ၤပှၤခံနၤတဲဝဲ, က့ၤဘၣ်တဲဝဲ, အဝဲကံၣ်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 န့ၢ်သွါယဲနၤ, န့ၢ်သွါဒီးပှၤကတဲအီၤမိၢ်လီၤဒုးတဲ, မိၢ်မိၢ်တဲ, ဟဲက့ၤတုၤလဲၣ်, မိၢ်ပှၢ်ဟဲက့ၤတၢ်ပိာ်ခွါဒီး, ဒီးဖိမုၣ်နမၤယါလဲၣ်, ဒီးနက့ၤလၢပှၤပိာ်ခွါဒီးအံၤဒုး, ဒီးကမ့ၢ်ကိးကျဲဖးဒိၣ်မ့ၢ်မ့ၢ်သ့ၣ်ညါဒုး ခဲအိၣ်ဝဲဒီဝ့ၢ်လီၤ, အသံလဲၣ်တဲဝဲ, မ့ၢ်ယဖိမုၣ်ကဲမၤသံဝဲ တဲမၤသံလီၤဒုးမၤဘၣ်တဲ ကပာ်တဲနဘၣ်အဲၣ် ယဖိမုၣ်, တဲဒၣ်ဝဲနကဲန့ၢ်အသးမူလံဒီး, ထံၣ်ကပာ်ယအဲၣ်သ့ဒံးဘၣ်, ယတၢ်လဲၤတကတၢၢ်ဒံးဘၣ်, ယဘၣ်လဲၤဒံး, ယဒုၣ်ဒါအိၣ်ဒံးတဲဝဲ, လၢညါန့ၣ် လဲၤ တဲတလဲၤဘၣ်တသ့ဘၣ်ဒီး ယကဘၣ်လဲၤ, တဲ ကပာ်ကးအီၤ, နလိၣ်အနၤလီၤတဲဝဲ, လိၣ်တၢ်နီတမံၤဘၣ်, တဲ လိၣ်ဝဲန့ၣ် မၤဖိမုၣ်ဟ့ၣ်လီၤဖိဆံးဆံးဒီး ခွးကဲလီၤ, မ့ၢ်ဒီးတၢ်ချီန့ၢ်အဖိဆံးဆံးယါဖဲတၢ်လီၢ်လီၤဒီး, တၢ်ဘိၣ်နီၣ်မဲာ်ဖိသ့ဖိဖျါ လဲၤ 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 ပှၤ တိၢ်န့ၢ်ဝဲဝ့ၢ်ဖျဲၣ်အံၤ ဝ့ၢ်ဖျဲၣ်ဒုး ဝဲထိၣ်က့ၤဆီတတဲလၢၤဘၣ်, တၢ်ဘှီတၢ်ဘှံးမးလီၤ, အကူအညီအိၣ်နီတဂၤလၢၤဘၣ်, ဝ့ၢ်ဖျဲၣ်န့ၣ်, တၢ်အီၣ်လဲၤကၠီ ပှၤ စီၤပၤအိၣ် စီၤပၤအိၣ်တဖိကဒါတဂၤန့ၣ် အဲၣ်ဘၣ်မး ပှၤခူသူၣ်ဝဲလၢသ့ၣ်တၢ်အိၣ်န့ၣ်, အဝဲလဲၤထီၣ်ဝဲဝံၤလၢန့ၣ် ယဆံၣ်နၤမးဃဲ, ဆံၣ်နၤအိၣ်, တၢ်ပှၤမုၣ်ဂၤန့ၣ် အိၣ်လၢသ့ၣ်တၢ်အိၣ်န့ၣ်, ဝဲဆဲးဒီးဆးကွဲးလိၣ်ဒီး, ဃီၤဘ့ၣ်ယါဆီလီၤလံနၤတဲဝဲ, ဃီၤဘ့ၣ်, အဝဲဆံၣ်နၤဒီး, အပျါပျါဖးကၢ်ကျီဒီး သ့ၣ်တၢ်လၢဖီပှါဒီး, အ့ၣ် တၢ်ပှၤမုၣ်ဂၤ တဲဝဲ, နဃုနၤလဲၣ်တဲဝဲ, အံၤဒုး ဒးဘီဒိၣ်ကဲအီၣ်ပှၤညီတဲဝဲ, အဆူၣ်ဘၣ်သူနၤကကဲအီၣ်ဒီးဒးဘီဒိၣ်, အဆူၣ်ဘၣ်သူဒုးန့ၣ်, အံၤဒုး ဒးဘီဒိၣ်ဒုး အီၣ်ဝဲအီၣ်သူအီၣ်လီၤဝဲလၢဝ့ၢ်ဒီဝ့ၢ်လံ, အိၣ်သ့ၣ်ယၤတဂၤ, ယမိၢ်ပၢ်ပှၤခူသူၣ်က့ၤယၤ တခွါမုၣ်တဲဝဲ အဟဲန့ၣ် မုၢ်ဃ့ၢ်လီၤပှၤနၣ်ရံၣ်လီၤ, မုၢ်ဃ့ၢ်လီၤတနၣ်ရံၣ်ဒီးဟဲလီၤတဲဝဲ, ဟဲကဲကဲလီၤ, ထံဂီၤတဲ, မုၢ်ထူၣ်ဖှံနၤမံလီၤတဲဝဲ, အံၤဒုး အမံန့ၣ် လၢတၢ်ပူၤဖးယီၤပူၤန့ၣ်, ခွါမုၣ်တဲ ယကလဲၤကျီသံဒ်န့ၣ် နကလဲၤကျီယါလဲၣ်တဲဝဲ, လဲၤကျီသံတဲဝဲ, ခွါမုၣ်တဲအံၤဒုး မၤလၢပျံၤဖးထီဘိ, ဝဲကဲလီၤကဲမိၢ်နီၢ်ထီၣ်ကဲပျံၤ, ယမ့ၢ်တဲခွါမုၣ်ထုးအီၣ်မၢချ့ ထုးအီၣ်မၢချ့နီၤတဲဝဲ, အမုၢ်ထူၣ်ဖှံန့ၣ် တၢ်ဘီဘိန့ၣ် ပဝံလီၤအကိးအိၣ်နွံပူၤန့ၣ်, တပူၤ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 အိၣ်နွံပူၤန့ၣ် တၢ်ဘီတဘိန့ၣ် တထံၣ်ဃီန့ၣ် အဝဲလဲၤလီၤကၠီဝဲဒီး အဝဲဆိတဘိ, တနးတဘ့ၣ်, ခွါမုၣ်အိၣ်ခိးဝဲလၢ တၢ်ပူၤခိၣ်ထီၣ်န့ၣ်, လဲၤကွၢ်ကွၢ်ကွၢ်အီၤတၢ်အခံထီၣ်, မဲာ်ခံ, လဲၤလဲၤလဲၤကွၢ်အီၤယီၢ်တီၤ, လဲၤလဲၤလဲၤဘိးထီၣ်, ဘိၣ်တုၤလၢ အဝဲအခိၣ်သၣ်ဃံ ပှၤတုၤလၢအခိၣ်သၣ်ဃံလံနၤကညါန့ၣ်ဒုး, တၢ်ဒုးပှၤဒုးမ့ၢ်နီၣ်ယၤဒုးကချုးယၤနီၤ, ယဘၣ်မၤဆိလီၤ, ဖးကၢ်ကျီတထံၣ်န့ၣ် တဲဖျါအံၤလဲၣ်, တဲအက့ၤလူၤအပျံၤဝဲန့ၣ်, အက့ၤလူၤခွါမုၣ်ထုးအီၣ်မၢချ့ကညါတဲဝဲ, ခွါမုၣ်ထုးဒၣ်ဝဲန့ၣ် ဒးဘီခိၣ်သၣ်ဃံလူၤအီၤယလဲၣ်, လူၤမးလူၤ လူၤမးလူၤ, ဘၣ်မး, အက့ၤထီၣ်က့ၤထီၣ်ပာ်လီၤက့ၤလီၤကညါခွါမုၣ်, ကံၣ်ကံၣ်ကံၣ်မၤလၢဘၣ်နၤလၢဒီး တိဝဲလၢဝၣ်တဘိ, ဝၣ်ဝဲ ဝၣ်ဝၣ်ဝဲန့ၣ်, ဝၣ်ဒီးအကမဲာ်ဖျိ, ဝၣ်ဖးဒိၣ်ကံၣ်ဘၣ်ဒီး ပှၤတဲဖိစၢ်န့ၣ်, ဝၣ်ဖျိလၢယီၢ်, ဒးဘီဒိၣ်န့ၣ် ပာ်ထီၣ်ဝဲ, ဝၣ်ဝၣ်ဝဲန့ၣ်, တၢ်ဝၣ်ပျဲလီၤဝဲန့ၣ်, ဝၣ်ပျဲ ဝၣ်ပျဲ အိၣ်သ့ၣ်တကမဲာ်, တၢ်န့ၣ်, ကံၣ်တကဲလၢၤဘၣ်, ဒးဘီဒိၣ် အခိၣ်သၣ်ဃံလီၤတဲာ်ယွၤန့ၣ်, သံဝဲန့ၣ် အဆူၣ်ဒုးန့ၣ် ကဲထီၣ်ဒးဘီဒိၣ်ဝဲလီၤ, အဲၣ်လီၤသးလံ, အဲၣ်လီၤသးဒီး အိၣ်ဃုာ်ဆိဃုာ်ဝဲန့ၣ် အါထီၣ်ဂီၢ်ထီၣ်ထိၣ်ပှၤနီၣ်လံၤကတၢၢ်,